ပစံးဘျုးကစၢ်ယွၤအဘျုးဖးဒိၣ်မးနီၤ. အဝဲန့ၣ်မ့ၢ်ဝဲဒၣ်ကစၢ်ယွၤတၢ်ရဲၣ်တၢ်ကျဲၤကတဲာ်ကတီၤ လၢဝဲဒၣ်ဟံၣ်ဖိဃီဖိသ့ၣ်တဖၣ် ဒီးပတမူသကိးသ့ၣ်တဖၣ် ပကထံၣ်လိာ်ပာ်ဖှိၣ်လိာ်သကိးဘၣ်ပသးလၢတၢ်လီၢ်ဒ်သိးအံၤန့ၣ်နီၤ မ့ၢ်တၢ်လၢအကီဝဲ ဘၣ်ဆၣ်သနာ်က့ လၢဂီၤဒီးဆၢကတီၢ်နၣ်ရံၣ် ခီဖျိလၢကစၢ်ယွၤတၢ်ကတဲာ်ကတီၤ အတၢ်ရဲၣ်တၢ်ကျဲၤအဃိန့ၣ် ပထံၣ်လီၤဘၣ်ပသး ဒီးပရ့လိာ်မုာ်လိာ်ဘၣ်ပသး ဒီးပကူကိးဘါသကိးဘၣ်တၢ်ဒ်အံၤအဃိန့ၣ် အဝဲန့ၣ်မ့ၢ်ဝဲဒၣ်ကစၢ်ယွၤအဘျုးအဖှိၣ်တၢ်ရဲၣ်တၢ်ကျဲၤကတဲာ်ကတီၤလိၤလိၤဆူပအိၣ်န့ၣ်လီၤ. လံာ်ယိၤၡူ ဆၢဖးဒိၣ် 1 ဆၢဖိ 9, ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. ခဲအံၤလၢတၢ်ထုကဖၣ်အိးထီၣ်အဂီၢ် ပဃ့ကညးဝဲဒၣ်လၢဖိညီမိၢ် အိးထီၣ်န့ၢ်ပှၤတၢ်ထုကဖၣ်. ပဃ့ဘါထုကဖၣ်. အိၣ်လၢမူခိၣ်ဘၣ်သးဖိစီဆှံယွၤကစၢ်, စံးဘျုးဘၣ်က့ၤနဘျုးနဖှိၣ်ဒိၣ်မးလီၤ. ပကွၢ်ကဒါက့ၤအဘူးကတၢၢ်ဒီးတနၤညါ နပမံပဂဲၤပှၤ, ပပၢၢ်ထီၣ်လၢဂီၤ, ပှဲၤဒီးတၢ်သူၣ်ဖှံသးညီဒီးချုးန့ၢ်ဘၣ်ကဒီးကစၢ်မုၢ်နံၤစီဆှံအသီတနွံန့ၣ်လီၤ. ဒီးလၢကတီၢ်နၣ်ရံၣ်ခဲအံၤ ဖဲပာ်ဖှိၣ်ထီၣ်ပသးလၢဟံၣ်တဖျၢၣ်တၢ်လီၢ်တပူၤအဂီၢ်, ဒီးလၢပကဘူၣ်ထီၣ်ဘါထီၣ်ဘၣ်ကစၢ်အဂီၢ်န့ၣ်လီၤ. အိၣ်က့ၤဒီးပတၢ်ဘါတဘျီအံၤ အခီၣ်ထံးအခၢၣ်သးကတၢၢ်ကလဲၤသးဂ့ၤဂ့ၤ, ကသ့အဂီၢ်ဟဲလီၤအိၣ်ဒီးမၤစၢၤပှၤန့ၣ်တက့ၢ်. ဃ့ဒၣ်လၢနၤအံၤ တမ့ၢ်ထဲလၢယတၢ်ဂ့ၤဒီးယမံၤဘၣ်. ဃ့ဒီးစံးဘျုးစံးထီၣ်ပတြၢၤက့ၤနၤခဲလၢာ်လၢပှၤခရံာ်မံၤလီၤ. ပၢ်လၢမူခိၣ်ယွၤကစၢ်ဧၢ, အၤမ့ၣ်. တၢ်ဘျုးလီၤ. ဒီးခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤ လၢတၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢတမံၤလၢ်လၢ်န့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မး, ပစံးဘျုးက့ၤကစၢ်ယွၤ, ဒီးပစံးဘျုးက့ၤဟံၣ်ဖိဃီဖိလီၤ. တနံၤညါအံၤ ပဟဲတုၤလၢပတၢ်အိၣ်ဖှိၣ်နဲၣ်ရွဲၣ်ဟံၣ်ကဒီးလံ. ယွၤအဘျုးလီၤ. မဟိတနံၣ်န့ၣ် ပဟဲအီၣ်ဘၣ်အီဘၣ်သကိး ဒီးပတၢ်သ့ၣ်နီၣ်အိၣ်လီၤတဲာ်ဒံး, ပအီၣ်မ့ၤ, ဒီးအီၣ်ဒီးကသူ အီၣ်ဒီးတၢ်ဒိးတၢ်လၣ် ဒီးတၢ်လၢပအီၣ်ဝံၣ်ခဲလၢာ်န့ၣ်အိၣ်ဖဲအံၤလီၤ. တနံၤညါအံၤ ပဟဲကဒီး, ပအီၣ်ကဒီး မ့ၢ်ဒၣ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ပစံးဘျုးက့ၤ ပတၢ်အိၣ်ဖှိၣ်နဲၣ်ရွဲၣ်လၢသူၣ်အိၣ်သးအိၣ်ဘၣ်ပှၤ, ဒီးတူၢ်လိာ်မုာ်ပှၤ လၢဟံၣ်ပူၤဃီပူၤ, ဒီးဆီၣ်ထီၣ်တၢ် လၢပအိၣ်ဒီးတၢ်ဘူၣ်တၢ်ဘါအဆၢကတီၢ် ဒ်သိးအဃိန့ၣ်လီၤ. တနံၤညါအံၤလၢတၢ်ဟ့ၣ်ဂံၢ်ဘါလိာ်ပသး လၢကစၢ်ယွၤအကလုၢ်ကထါ လံာ်စီဆှံ လၢပကဖးဒီးမၤလိသကိးန့ၣ်န့ၣ် မ့ၢ်ဝဲဒၣ်လံာ်ယၡါယၤ 41 အဆၢဖိ 10 န့ၣ်လီၤ. ပကဆိကမိၣ်သကိးတၢ်ဂ့ၢ် ဘၣ်ထွဲဘၣ်ဃးဒီး တၢ်မၤနၢၤကွံာ် တၢ်ပျံၤတၢ်ဖုး လၢနံၣ်သီလါသီအပူၤန့ၣ်လီၤ. တၢ်မၤနၢၤကွံာ်တၢ်ပျံၤတၢ်ဖုး လၢအအိၣ်လၢနံၣ်သီလါသီအပူၤန့ၣ်လီၤ. ဒီးတဂီၤညါအံၤ ယကွၢ်လီၤ ပထံၣ်တၢ်ဖိသၣ်ဖိ သူၣ်ဘီၣ်သးစၢ်အါဒံအါဂၤ, ဘၣ်သ့ၣ်သ့ၣ်အဝဲသ့ၣ်စ့ၢ်ကီးဆၢနၢ်ဟူဝဲ, အဲၣ်ဒိးနၢ်ပၢၢ်ဝဲတၢ်လၢပတဲစ့ၢ်ကီးန့ၣ်လီၤ. လၢအဝဲသ့ၣ်အဂီၢ်န့ၣ် ယကတီၤဃာ် alphabet လံာ် A B C D တုၤလၢ G, အဃိသတးန့ၣ်ဒီး ပကကတိၤဆိအီၤ, ဒီးအဝဲသ့ၣ်တဖၣ်စ့ၢ်ကီး ကနၢ်ပၢၢ်စ့ၢ်ကီးဝဲန့ၣ်လီၤ. တဂီၤညါအံၤန့ၣ် ပကမၤလိဝဲဒၣ်ယွၤအကလုၢ်ကထါ, ဒီးယွၤအကလုၢ်ကထါန့ၣ်န့ၣ် ပထံၣ်န့ၢ်အီၤသ့, ဒီးပနၢ်ပၢၢ်ယွၤအဂ့ၢ်အကျိၤလၢ A B C D အပူၤစ့ၢ်ကီးန့ၣ်လီၤ. We know God through A B C Ds. We have A B C D, and today we're gonna talk about it to G. Not to Z, but to G, so that we can understand more about God. Okay? So the first letter in the alphabet is A, which is Almighty God. In the book of Genesis, chapter 17, verse 1, it's revealed God as the Almighty God. He is our God. He is stronger than any other things, and He is our Almighty God. So sometimes when we are weak, when we are strong enough to face our problem, to go on, we remember, all the time, remember God is Almighty God, and He is with us. So we can go on to our life with a victory when we have God in our life. And the second letter is B, represent the blessing of God. God always bless us wherever we go and whatever we do. God is always find a way to bless us. If we follow His instruction or the direction that He lead us, we will receive His blessing. And the third letter is C, which is compassionate. God is our Father also. And he is a loving God, loving Father. He full of compassion toward his children, and we are his children. So he has a compassion upon us. He always wanted to help us, wanted to be with us, wanted to talk to us. That's our God. So whenever you feel alone or lonely or even feel rejected, come to God. Come to Him and He will provide a way for you, and He will also share the love and the compassion that He has with Him to us. And the fourth letter is D. God is the defending God. He will defend us from harm and from evil thoughts and evil actions. And the fifth letter is external. I mean eternal. He is our eternal God. He lives forever. He has no ending, the beginning and the end. And He is Alpha and Omega. So we have a God that never dies. So He always, always exists. And we also have God as a faithful God, and G is a gracious God. So today, we have a wonderful God that He always been present. He will always be with us. He will always protect us. So no matter what you have go through, no matter how hard your life is, remember God is always with us, and He is strong enough to overcome all our hardship or obstacles. And He will bless us wherever we go, as long as you obey His command and you do His will and you trust in Him and believe in Him, He will always bless each one of us. That's all I wanted to share to you guys that cannot really perceive or understand the Karen, which is our language. အန့ၣ်ဒီးယကက့ၤတဲကဒါက့ၤလၢပှၤကညီကျိာ်လီၤ. တနံၤညါအံၤလၢပတၢ်ဟ့ၣ်ဂံၢ်ဘါ ယွၤအကလုၢ်ကထါန့ၣ်ဒီး ဖိမုၣ်ဖိခွါသ့ၣ်တဖၣ် ပသိၣ်လိအီၤလၢ ABCD လၢအဘၣ်ထွဲဘၣ်ဃးဒီးပကစၢ်ယွၤ, အဝဲမ့ၢ်ယွၤလၢအဂံၢ်ဆူၣ်ဘါဆူၣ်လီၤ. ပမ့ၢ်အိၣ်ဒီးယွၤလၢအဂံၢ်ဆူၣ်ဘါဆူၣ်တဂၤ လံဒီးစံးတၢ်န့ၣ်န့ၣ် တဘျီဘျီလၢပဂံၢ်စၢ်ဘါစၢ်အဆၢကတီၢ်န့ၣ်ဒီး ပကိးထီၣ်အီၤသ့လီၤ. အဝဲဒၣ်အိၣ်ဘူးဒီးပှၤလီၤ. ဒီးအဝဲကမၤစၢၤပှၤ ဖဲပလီၤဘှံးလီၤတီၤ ဖဲပဂံၢ်တအိၣ်လၢၤဘါတအိၣ်လၢၤဆၢကတီၢ်န့ၣ်ဒီး ခီဖျိလၢအဝဲမ့ၢ်ကစၢ် တၢ်ဆူၣ်ကစၢ် အဃိသတးန့ၣ်ဒီး အဝဲဒၣ်ကမၤစၢၤပှၤလၢပဂံၢ်စၢ်ဘါစၢ်သ့ဝဲဒၣ်န့ၣ်လီၤ. အဝဲမ့ၢ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါအပၢ်, တဘျီဘျီပလိၣ်ဘၣ်ယွၤအတၢ်ဆိၣ်ဂ့ၤ, ပကဘၣ်ကိးထီၣ်ယွၤလီၤ. ပလဲၤကိးလၢပှၤကညီအၢ, နဆိၣ်ဂ့ၤယၤသ့ဧါ, နမၤစၢၤယၤသ့ဧါ, ဘၣ်ဆၣ် ပှၤကညီလၢအကမၤစၢၤပှၤဒ်ယွၤအသိးန့ၣ်ဒီး တအိၣ်ဘၣ်နီတဂၤဘၣ်. ပှၤလၢအမၤစၢၤပှၤ, ပှၤလၢအဆိၣ်ဂ့ၤပှၤသ့န့ၣ်ဒီး ပယွၤပကစၢ်န့ၣ်လီၤ. အဝဲပှဲၤဒီးတၢ်အဲၣ်, တၢ်သူၣ်အိၣ်သးအိၣ်, အဝဲဒၣ်ကဒီသဒၢနၤဒီးယၤ, ခီဖျိလၢအဝဲဒၣ်မူဝဲလီၤထူလီၤယိာ်အဃိသတးန့ၣ် စးလၢနအိၣ်ဖျဲၣ်တုၤလၢနသံတစုန့ၣ်ဒီး နကိၢ်တၢ်အလီၢ်တအိၣ်လၢၤဘၣ်. အဝဲသ့ၣ်ညါနတၢ်အိၣ်မူအစးထီၣ်, အဝဲသ့ၣ်ညါနတၢ်အိၣ်မူအကတၢၢ်, ဒီးဆှီန့ၣ်ဒီး နသန့ၤနသးလၢအီၤ, ဒီးအဝဲမ့ၢ်စ့ၢ်ကီးယွၤလၢ အိၣ်ဒီးအကလုၢ်တီလီၤ. အဝဲမ့ၢ်စ့ၢ်ကီးယွၤလၢ သူၣ်အိၣ်သးအိၣ်တၢ်န့ၣ်လီၤ. အဃိသတးန့ၣ်ဒီး လၢနံၣ်သီလါသီအပူၤ ပကလဲၤခီဖျိကန့ၢ်ကသ့အဂီၢ်န့ၣ်ဒီး တၢ်လၢပကဘၣ်မၤနၢၤအိၣ်ဝဲအါမး, ပမ့ၢ်တဲတနံၤညါအံၤတလၢာ်လၢၤဘၣ်. နကဘၣ်မၤနၢၤ တၢ်မဲာ်ဆှး, နကဘၣ်မၤနၢၤ ပှၤတနီၤအီၣ်တၢ်ဆူၣ်ဘၣ် အီၣ်တၢ်အါဘၣ်ဆှီလီၤက့ၤ, နကဘၣ်မၤနၢၤ နလုၢ်နလၢ် habit လၢတဂ့ၤသ့ၣ်တဖၣ် ကအိၣ်ကလုာ်ကလုာ်လီၤ. ဘၣ်ဆၣ်လၢအကျါလၢတနံၤညါအံၤန့ၣ်န့ၣ် ပကတိၤသကိးဘၣ်ဃးဒီးမၤနၢၤတၢ်ပျံၤတၢ်ဖုးန့ၣ်လီၤ. ယၡါယၤ 41:10 ဒ်လၢမုၢ်ကပတဲအသိးလီၤ. စံးဝဲဒၣ်လၢပျံၤတၢ်တဂ့ၤ, အဂ့ၢ်ဒ်အံၤ ယအိၣ်ဒီးနၤလီၤ. တၢ်တၢတခါ တၢ်တၢတခါလၢပကပာ်သူၣ်ပာ်သး ဘၣ်ထွဲဘၣ်ဃးဒီးပယွၤအံၤန့ၣ်န့ၣ် အဝဲမ့ၢ်ယွၤတဂၤလၢအ presence အခီပညီစံးဒၣ်န့ၣ် အိၣ်ဝဲလၢတၢ်လီၢ်ကိးပူၤဒဲး ကိးတီၤဒဲး လၢတဘျီဃီန့ၣ်သ့ဝဲလီၤ. အခဲအံၤ အဝဲအိၣ်လၢပသိးပကျါ ခီဖျိအသးစီဆှံ, အဝဲအိၣ်စ့ၢ်ကီး လၢကီၢ်လါ ပထံပကီၢ်, အဝဲအိၣ်စ့ၢ်ကီးလၢ England အဲကလံးအထံအကီၢ်, အဝဲအိၣ်သ့, တကတီၢ်ဃီန့ၣ် အဝဲအိၣ်လၢတၢ်လီၢ်ခဲလၢာ်သ့ဝဲ, ဒီးတၢ်လၢပကြၢးပာ်သူၣ်ပာ်သးန့ၣ်ဒီး အဝဲဒၣ်အိၣ်ဒီးနၤလီၤ. ကစၢ်လၢအအိၣ်လၢတၢ်လီၢ်ကိးတီၤဒဲးလၢတဘျီဃီတဂၤအံၤ သ့ဝဲတဂၤန့ၣ် နမ့ၢ်သ့ၣ်ညါလၢအိၣ်ဒီးနၤန့ၣ်ဒီး နသးကခုထဲလဲၣ်. တၢ်မၤအသးလၢပထံပကီၢ်လၢကီၢ်ပယီၤ မၤသးဒ်လဲၣ် အဝဲသ့ၣ်ညါ ဘၣ်မနုၤလဲၣ် အဝဲအိၣ်သ့, အဝဲသ့ၣ်ညါ အဝဲထံၣ်ဝဲ ကွၢ်ဝဲဖျါ, ဒီးပတၢ်အိၣ်သးဖဲအံၤ တၢ်မၤသးဒ်လဲၣ် အဝဲသ့ၣ်ညါ, ဒီးခဲအဝဲအိၣ်ဒီးနၤန့ၣ်ဒီး ပသ့ၣ်ညါလၢယွၤအဝဲအံၤန့ၣ်န့ၣ် မ့ၢ်ယွၤလၢ အိၣ်ဒီးတၢ်စိတၢ်ကမီၤ, အဝဲမ့ၢ်ကစၢ်တဂၤလၢအိၣ်ဒီးတၢ်ကူၣ်သ့, ဒီးအဝဲမ့ၢ်ကစၢ်တဂၤလၢအအဲၣ်တၢ်န့ၣ်လီၤ. ကစၢ်လၢပစူၢ်က့ၤနာ်က့ၤအီၤတဂၤ, မ့တမ့ၢ်ကစၢ်လၢအအဲၣ်တၢ်ဘၣ်န့ၣ်ဒီး ကစူၢ်က့ၤညိကွံာ်ပှၤသၢ, ကလဲၤသဒၣ်ပှၤသၢ, တဘျီဘျီပနၢ်က့ၤက့ၤ, တဘျီဘျီန့ၣ် ပတပိာ်ကျဲဘၣ်ဒီးကအိၣ်ဝဲ, တဘျီဘျီန့ၣ်န့ၣ် ယွၤအကလုၢ်ကထါစံးဘၣ်ပှၤလၢမၤတဂ့ၤ ပလဲၤမၤဘၣ်အိၣ်က့ၤ, ပမ့ၢ်အိၣ်ဒီးပယွၤလၢ အတအဲၣ်တၢ်ဘၣ်တဂၤန့ၣ်ဒီး နၤဒီးယၤတၢ်မုၢ်လၢ်လၢာ်လီၤ. အဃိသတးန့ၣ်ဒီး ပဘၣ်သ့ၣ်ညါလၢယွၤ လၢပဘူၣ်ထီၣ်ဘါထီၣ်ဒီးစူၢ်က့ၤနာ်က့ၤအီၤတဂၤအံၤန့ၣ်န့ၣ် no matter နတၢ်အိၣ်မူ နတၢ်ကွၢ်ဆၢၣ်မဲာ် ကအိၣ်သးဒ်လဲၣ်ဒ်လဲၣ်, နတၢ်အဲၣ်အီၤအါထီၣ်မ့ၢ်ဂ့ၤ စှၤလီၤမ့ၢ်ဂ့ၤ, တဘျီဘျီနနာ် တဘျီဘျီနကဒံကဒါမ့ၢ်ဂ့ၤ, ကအိၣ်သးဒ်လဲၣ်ဒ်လဲၣ်န့ၣ်ဒီး အဝဲစံးဝဲလၢ ယအိၣ်ဒီးနၤလီၤ. ဖဲနလိၣ်ဘၣ်ယၤတဘျီလၢ်လၢ်န့ၣ် ကိးထီၣ်ယၤတက့ၢ်ဒီး ယကစံးဆၢနၤလီၤ. အဝဲန့ၣ် မ့ၢ်ဝဲဒၣ်ပယွၤ ပကစၢ်အတၢ်အၢၣ်လီၤအီလီၤပှၤလၢအဝဲဒၣ်ကအိၣ်ဒီးပှၤန့ၣ်လီၤ. တၢ်ခံခါတခါန့ၣ်န့ၣ် အဝဲမ့ၢ်ယွၤတဂၤလၢ အအဲၣ်ဒိးရ့လိာ်ဒီးပှၤ, အဝဲဒၣ်အဲၣ်ဒိးရ့လိာ်ဒီးပှၤ လံာ်ထါစံးထီၣ်ပတြၢၤအယူ 100 အဆၢဖိဒၣ်ဆူမဲာ်ညါန့ၣ် ပသ့ၣ်ညါလီၤ. သ့ၣ်ညါလၢယွၤမ့ၢ်နကစၢ်တက့ၢ် တဲဝဲဒၣ် အကျါတတီၤတဲဝဲလၢ သ့ၣ်ညါလၢယွၤမ့ၢ်နကစၢ်န့ၣ်တက့ၢ်. အဃိသတးန့ၣ်ဒီး အဝဲမ့ၢ်ယွၤလၢအအဲၣ်ဒိးရ့ဒီးပှၤ, အဲၣ်ဒိးအိၣ်စဲဘူးဒီးပှၤ, အဲၣ်ဒိးအိၣ်ဘူးဒီးပှၤ, လၢပတၢ်ကွၢ်ဆၢၣ်မဲာ်တဘျီဘျီ ကီကီခဲခဲန့ၣ်ကအိၣ်ဝဲ, အဝဲအဲၣ်ဒိးမၤစၢၤ, အဝဲအဲၣ်ဒိးအိၣ်ဘူးဒီးပှၤ, ပဝဲဟီန့ၣ်န့ၣ် ပမ့ၢ်အပှၤဂီၢ်မုၢ်, ပမ့ၢ်အတၢ်အီၣ်ဆၣ်အလီၢ်အသိတဖု, အဃိပကဘၣ်ကွၢ်တၢ်လၢ ကစၢ်တဂၤအံၤအအိၣ်လီၤ. ပကဘၣ်ကွၢ်တၢ်လၢ အဝဲမ့ၢ်ပပှၤကွၢ်သိ, ပကဘၣ်ကွၢ်တၢ်ဆူအအိၣ်, ဒီးအဝဲစ့ၢ်ကီး ကအံးလီၤကွၢ်လီၤပှၤ, ဒီးကဟုကယာ်ပှၤဒ်ပှၤကွၢ်သိလၢအဂ့ၤတဂၤအသိးန့ၣ်လီၤ. ပှၤကွၢ်သိဒီးသိဖိအတၢ်ဘၣ်ထွဲန့ၣ် ပသ့ၣ်ညါနီၤ, သိဖိလၢအမ့ၢ်တကနၣ်ပှၤကွၢ်သိအကလုၢ်ဘၣ်န့ၣ်မး, တဘျီဘျီန့ၣ် လီၤဘၣ်တၢ်ကီတၢ်ခဲလီၤ. အပှၤကွၢ်သိအီၤတဆှၢဖဲအံၤ အဝဲလဲၤဖဲအံၤဒီးတဘျီတခီၣ်န့ၣ်ဒီးဟးဖျိးကျဲ, တၢ်လၢသိဖိန့ၣ်ဒီးအကျဲကမၣ်ညီကၢ, ဖုကဒံဖုကဒါ လီၤတဲာ်လံ ပှၤဘၣ်လဲၤထုးထီၣ်, ဒီးလဲၤကဒံလဲၤကဒါကျဲကမၣ်လံ. သိဖိလၢအနာ်က့ၤ သိဖိတဒုလၢ်လၢ်လၢအတပိာ်ကျဲဘၣ်န့ၣ်ဒီး အကျဲကမၣ်န့ၢ်အီၤညီ, ဘၣ်ဆၣ်အိၣ်ဒီးပှၤကွၢ်သိအဃိသတးန့ၣ်ဒီး တၢ်မုၢ်လၢ်အိၣ်ဒံး, ပှၤကွၢ်သိန့ၣ် ကဒုးလဲၤက့ၤအီၤလၢကျဲလၢအဘၣ်န့ၣ်လီၤ. အဃိန့ၣ် ပအိၣ်ဒီးပယွၤ အဝဲမ့ၢ်စ့ၢ်ကီးပပှၤကွၢ်သိ, ဒီးပသ့ၣ်ညါအကလုၢ်, ဒီးအဝဲစ့ၢ်ကီးသ့ၣ်ညါပကလုၢ်, သ့ၣ်ညါပကလုၢ်စံးန့ၣ်ဒီး စီၤသူစီၤဝါ, နီၢ်သူနီၢ်ဝါ တဂၤလၢ်လၢ် ဖဲလဲၣ်တဂၤလဲၣ် ကိးထီၣ်န့ၣ် အဝဲသ့ၣ်ညါလီၤ. တလိၣ်လီၤလၢ သရၣ် နဘါထုကဖၣ်တဘီနၤ, နဲကစၢ်ယွၤဒိကနၣ်ဂ့ၤတစဲး တမ့ၢ်ဘၣ်. ပှၤတဂၤလၢ်လၢ် ဒီးကစၢ်ယွၤန့ၣ်န့ၣ် ဒုးဘၣ်ထွဲလိာ်သးသ့လီၤ. ဃ့တၢ်သ့လီၤ. ဘါထုကဖၣ်သ့လီၤ. တမ့ၢ်လၢအတဂၤဃ့အဃိန့ၣ်ဒီး ဂ့ၤတစဲး, လၢတဂၤဃ့အဃိန့ၣ်ဒီး ကန့ၢ်အါတစဲး တမ့ၢ်ဒ်န့ၣ်ဘၣ်. အဃိသတးန့ၣ်ဒီး ပတၢ်ရ့လိာ်ဘၣ်ထွဲဒီးပကစၢ်ပယွၤန့ၣ်ဒီး လၢနံၣ်သီလါသီပူၤ မ်ပကမၤဂ့ၤထီၣ်မၤအါထီၣ်စ့ၢ်ကီးန့ၣ်တက့ၢ်. တၢ်ဂ့ၢ်သၢဘီတဘီ, ပအိၣ်ဒီးယွၤလၢအဝဲအိၣ်ဒီးတၢ်အၢၣ်လီၤအီလီၤ. ပှၤတဂၤလၢနအၢၣ်လီၤအီလီၤတၢ်န့ၣ်ဒီး မ့ၢ်ပှၤတဂၤလၢနပာ်လုၢ်ပာ်ပှ့ၤအီၤန့ၣ်လီၤ. နမ့ၢ်တအဲၣ်ဘၣ်အီၤ, နမ့ၢ်တသူၣ်အိၣ်သးအိၣ်အီၤန့ၣ်ဒီး နကဟးအၢၣ်လီၤကြီ နအၢၣ်လီၤတဘူၣ်ဘၣ်. ပတဲဒိပှၤဒီတၢ်အဲၣ်တီဝဲသ့ၣ်တဖၣ်ခံခီယၢ်ဘးန့ၣ်န့ၣ် အဲၣ်လိာ်အသး, နာ်န့ၢ်လိာ်အသးအဃိသတး အၢၣ်လီၤအသး, ယကအဲၣ်နၤတုၤအကတၢၢ်, ယကဒီသဒၢနၤ, ယကမၤစၢၤနၤ, ယကလဲၤဒီးနၤ, မ့ၢ်ကီမ့ၢ်ခဲဘၣ်ဆၣ်န့ၣ်န့ၣ် ပကကွၢ်ဆၢၣ်မဲာ်သကိး, တၢ်အၢၣ်လီၤအီလီၤလၢအမုာ်ဒီးအဂ့ၤသ့ၣ်တဖၣ်န့ၣ် ဟဲဝဲလၢ နီၢ်ပှၤခံဂၤအတၢ်ဘၣ်ထွဲ လၢတၢ်ဘၣ်ထွဲလၢအဂ့ၤ, တၢ်ဘၣ်ထွဲလၢအအိၣ်စဲဘူးလိာ်အသးန့ၣ်လီၤ. အဃိသတးန့ၣ် ဖဲအံၤန့ၣ် ပကွၢ်သကိးကစၢ်ယွၤ, အဝဲမ့ၢ်ယွၤလၢမုၢ်ကပတဲအဲၣ်တၢ်, သူၣ်အိၣ်သးအိၣ်တၢ် ဒီးအတၢ်အၢၣ်လီၤအီလီၤလၢနၤဒီးယၤအဖီခိၣ်န့ၣ် အိၣ်ဒ်လဲၣ်. ယၡါယၤ 41 လၢပဖးဝဲန့ၣ်န့ၣ် တၢတခါန့ၣ် အဝဲအၢၣ်လီၤပှၤလၢ ယကဒုးဆူၣ်ထီၣ်နဂံၢ်နဘါ ကစၢ်ယွၤသ့ၣ်ညါလီၤ ပတၢ်အိၣ်မူ နံၤဒီးနၤ, ပဝဲလၢဘၣ်လဲၤက့ၤဖံးမၤသ့ၣ်တဖၣ် လီၤဘှံးလီၤတီၤ, နမ့ၢ်မၤယၤ overtime န့ၣ်ဒီး ဝံၤဖဲန့ၣ်န့ၣ် နဂံၢ်နဘါလၢာ်ချ့လီၤ. တၢ်ဆၢကတီၢ်သ့ၣ်တဖၣ်အဖီခိၣ်န့ၣ်ဒီး မုၢ်ကျဲးစၢးဖံးတၢ်မၤတၢ်နဂံၢ်နဘါလၢာ်, ဒီးနဟဲက့ၤတုၤ လၢဟံၣ်လၢဃီမ့ၢ်တဘၣ်လီၢ်ဘၣ်စးဘၣ်, လၢဟံၣ်လၢဃီတၢ်အိၣ်သးမ့ၢ်တလီၤသူၣ်မံသးမုာ်ဘၣ်, မ့ၢ်တအိၣ်ဖျါဒ်နတၢ်ဆၢမုၢ်လၢ်အသိးဘၣ်န့ၣ်ဒီး နသးန့ၣ်လီၤဘှံးဒီးအသီတကထြၢကဒီး နီၢ်ခိဒီးလီၤဘှံးအခဲန့ၣ်ဒီး ထံၣ်လီၤလၢဟံၣ်ဖိဃီဖိ တၢ်တဘၣ်လီၢ်ဘၣ်စးအိၣ်အဃိန့ၣ်ဒီး လၢသူၣ်လၢသးစ့ၢ်ကီးလီၤဘှံး ထဲပလီၤဘှံးလီၤဘှံးန့ၣ်ဒီး ယွၤမ့ၢ်တအိၣ်နီတဂၤ, ပှၤမ့ၢ်တအိၣ်နီတဂၤလၢ ကဒုးဆိထီၣ်ပဂံၢ်ပဘါအီၤန့ၣ်ဒီး ကမ့ၢ်တၢ်ကီတၢ်ခဲလီၤ. ဘၣ်ဆၣ်ပကစၢ်ယွၤနီၢ်ကစၢ်ဒၣ်ဝဲ တနံၤညါအံၤ အဝဲအိၣ်ဒီးအတၢ်အၢၣ်လီၤအီလီၤ လၢအၢၣ်လီၤအီလီၤတၢ်ဒီးနၤဒီးယၤ လၢယကဒုးဆူၣ်ထီၣ်က့ၤနဂံၢ်နဘါ နတၢ်ကွၢ်ဆၢၣ်မဲာ် နတၢ်တူၢ်ဘၣ်ခဲလၢာ်ခဲဆ့န့ၣ် ယသ့ၣ်ညါ ဒီးတၢ်မၤကွၢ်သ့ၣ်တဖၣ်လၢနလဲၤခီဖျိဘၣ်န့ၣ်ဒီး ယသ့ၣ်ညါ, ယကဒုးဆူၣ်ထီၣ်နဂံၢ်နဘါန့ၣ်လီၤ. နကွၢ်ဆၢၣ်မဲာ်ကနုာ်ကသ့အဂီၢ်န့ၣ်ဒီး ယကဟ့ၣ်နၤဂံၢ်ဘါလီၤ. တဘျီဘျီဒီးပတၢ်လဲၤခီဖျိန့ၣ် ပပလၢၢ်ဘၣ်သ့ၣ်ညါ, နလီၤဘှံးဖးဆါညါ, နာ်က့နာ်က့ ဖးလံာ်စီဆှံတဘျီဃီန့ၣ် အဝဲဟ့ၣ်က့ၤနၤဂံၢ်ဘါ, လံာ်စီဆှံနဖးတဆၢန့ၣ် ကဲထီၣ်က့ၤတၢ်ဂံၢ်တၢ်ဘါ, နဂံၢ်ဟဲဆူၣ်ထီၣ်က့ၤ ဘါဆူၣ်ထီၣ်က့ၤ နဆိကမိၣ်လၢ တၢ်ဝဲဒၣ်ယမၤဃုာ်လၢပျၢၤလဲၣ်, တၢ်အိၣ်ဖှိၣ်တၢ်ဖံးတၢ်မၤ, တၢ်ဘံဘူစၢၤသၢ, တၢ်ကွၢ်ဆၢၣ်မဲာ်သရၢ တဘၢဘၢအံၤဒုး နသးန့ၣ်လီၤစၢ်ကအိၣ်လီၤ. ဘၣ်ဆၣ်န့ၣ်ဒီး ဖဲနဟံးတၢ်ဆၢကတီၢ်ဒီး ကွၢ်ထံၣ်က့ၤကစၢ်ယွၤတၢ်အၢၣ်လီၤအီလီၤတခါတခါန့ၣ်ဒီး ဖဲန့ၣ်န့ၣ် ယွၤဒုးဆူၣ်ထီၣ်က့ၤနဂံၢ်နဘါသ့လီၤ. အဝဲဟ့ၣ်က့ၤနၤဂံၢ်ဘါ, အန့ၣ်မးန့ၣ်ဒီးအီၤ ကစၢ်ယွၤကမၤစၢၤယၤ, ကစၢ်ယွၤကလဲၤဒီးယၤ, ကကဲထီၣ်တၢ်မၤစၢၤလၢယဂီၢ်န့ၣ်ဒီး နန့ၢ်ဘၣ်က့ၤဂံၢ်ဘါဖဲန့ၣ်လီၤ. ပဟ့ၣ်ဂံၢ်ဟ့ၣ်ဘါ လိာ်ပသး လၢပကမၤလိယွၤအကလုၢ်ကထါအါ ဒ်သိးဒီးအဝဲကဟ့ၣ်ပှၤဂံၢ်ဘါ အသီအသီကန့ၢ်ကသ့အဂီၢ်န့ၣ်တက့ၢ်. ဒီးတၢ်အၢၣ်လီၤအီလီၤနီၣ်ဂံၢ်ခံ လၢလံာ်ဝံယၡါယၤ 41 န့ၣ်ဒီး မ့ၢ်ဝဲဒၣ် ယကမၤစၢၤနၤ တဲဝဲ, တၢ်တခါန့ၣ် ယကဒုးဆူၣ်ထီၣ်နဂံၢ်နဘါ, အခဲအံၤယကမၤစၢၤနၤ, မၤစၢၤနၤစံးအါန့ၣ်ဒီး ပတဲဒိ နဟးလၢကျဲခိၣ်တဂၤ တၢခံသၢနဘၣ်သဂၢၢ်ဒီးပှၤအၢတဖုဟဲလီၤ. ဒီးပှၤအၢတဖုန့ၣ် ကအိၣ်လွံၢ်ဂၤယဲၢ်ဂၤ နဲနအိၣ်တဂၤဒီး တဘျီဃီန့ၣ် အဝဲဟဲစ့ခီနၤ, ဘူၣ်ဧါ, မ့ၢ်ဘူၣ်န့ၣ်ယါလီၤ ယဲန့ၣ်မ့ၢ်နီၤ. ဒီးဖဲန့ၣ်န့ၣ် ပှၤအၢပှၤသီသ့ၣ်တဖၣ်ဟဲတဘျီဃီန့ၣ်ဒီး ဘူလံနၤ, ဟဲတဲကလီကလး ဒုၣ်ဒွဲၣ်ပယွဲဝံၤဒီး ဃ့ထိနၤဒ်န့ၣ်အသိး, ဒီးဖဲန့ၣ်န့ၣ် နဘၣ်န့ၢ်တၢ်ကီလံ, နအိၣ်တဂၤ, ပှၤအိၣ်ယဲၢ်ဂၤ, ကကီကခဲလၢနဂီၢ်လီၤ. ပမ့ၢ်ထံၣ်လၢတၢ်ဂီၤမူလၢပှၤဒိဝဲဒီး နအိၣ်တဂၤနာ်က့ နမ့ၢ်ကဲ actor ဒီးနမၤနၢၤလီၤ. နထိဂ့ၤထိဝီၤဒီး ရှုလီၤပှၤတရၢန့ၣ်နီၤ. ဘၣ်ဆၣ်ပတကဲ actor ထီဘိဘၣ်နၤဧၢ, လၢ reality တၢ်အနီၢ်ကီၢ်လၢပသးသမူတၢ်လဲၤန့ၣ်န့ၣ် တမ့ၢ်သိးတၢ်ဂီၤမူဘၣ်. နဘၣ်လဲၤခီဖျိနီၢ်ကီၢ်လီၤ. မ့မ့ၢ်တၢ်ဂီၤမူအီၤဒီး ပှၤထွ့ထီၣ်ဝဲဒ်န့ၣ်အဃိသတးန့ၣ် နနၢၤသ့မး. မ့မ့ၢ်လၢတၢ်အိၣ်မူနီၢ်ကီၢ်ဒီး နကဘၣ်ကွၢ်ဆၢၣ်မဲာ်တဘျီဘျီန့ၣ် ဒုၣ်ဒါအဂ့ၢ်ကဆူၣ်န့ၢ်နၤကိးဝဲလီၤ. အဃိနကလိၣ်ဘၣ်ပှၤလၢမၤစၢၤနၤတဂၤန့ၣ်လီၤ. ပှၤလၢကမၤစၢၤနၤ, လၢအၢၣ်လီၤအီလီၤလၢကမၤစၢၤနၤ, လၢတဃ့ၢ်သဒၣ်နၤဘၣ်န့ၣ်န့ၣ် အိၣ်ဝဲတဂၤလၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. အဝဲအၢၣ်လီၤအီလီၤလၢကဒီသဒၢနၤ, အၢၣ်လီၤအီလီၤလၢကဒုးတၢ်လၢနဂီၢ်, မ့ၢ်ဘၣ်ထိန့ၣ် ကထိဃုာ်ဒီးနၤဒ်န့ၣ်နီၤ, က fight လၢနဂီၢ်, ကဒုးတၢ်လၢနဂီၢ်, ဒီးကလဲၤတၢ်ဒီးနၤ, အဝဲန့ၣ်မ့ၢ်ပယွၤပကစၢ်လၢအအိၣ်ဒီးအတၢ်အၢၣ်လီၤအီလီၤ လၢပသးသမူတၢ်လဲၤအဂီၢ်န့ၣ်လီၤ. တၢ်သၢခါတခါ, ယကဒုးအိၣ်ဂၢၢ်အိၣ်ကျၢၤနၤလၢယစုထွဲအတီအလိၤ တဲဝဲဒၣ်. တဘျီဘျီန့ၣ်န့ၣ် ပအဲၣ်ဒိးဆ့ၣ်နီၤလၢပပၢ်အကပၤ, ပမိၢ်ကပၤ, ပလဲၤဘါယွၤမ့ၢ်ဂ့ၤ, ပလဲၤဖဲလဲၣ်ဖဲလဲၣ်န့ၣ် ပဖိသၢန့ၣ်န့ၣ် အဲၣ်ဒိးဆ့ၣ်နီၤဒီးသန့ၤဒီးပှၤ, သန့ၤထီၣ်အသးဒီးပှၤ, အိၣ်လၢပဘူၣ်ဒီးပှၤ, အဝဲန့ၣ်န့ၣ် ပမၤလိန့ၢ်တၢ်, ဒ်ဖိတဂၤအသိးန့ၣ်ဒီး ပပလၢၢ်ဘၣ်သ့လီၤ. လၢပဂံၢ်ပဘါတအိၣ်ထဲန့ၣ်ဘၣ်, ဒီးပအါကိဝဲဒၣ် ပသန့ၤထီၣ်ပသးလၢပှၤလၢအဂံၢ်ဆူၣ်ဘါဆူၣ်န့ၢ်ပှၤ, လီၤဆီဒၣ်ပမိၢ်ပပၢ်န့ၣ် ပနာ်န့ၢ်အီၤ, ဘၣ်မနုၤအဃိလဲၣ်န့ၣ် ထီဘိထီဘိန့ၣ်န့ၣ် မၤန့ၢ်တၢ်လၢပဂီၢ်, ထီဘိထီဘိန့ၣ်န့ၣ် မၤစၢၤပှၤ, အိၣ်ဒီးပှၤ, လဲၤဒီးပှၤ, အဃိသတးန့ၣ်ဒီး ပဖိသ့ၣ်တဖၣ် ပထံၣ်လၢသန့ၤထီၣ်အသးလၢပှၤ ခဲအံၤခဲအံၤလီၤ. ဒ်န့ၣ်အသိးစ့ၢ်ကီးန့ၣ်လီၤ. ယွၤပကစၢ် အဝဲအဲၣ်ဒိးသန့ၤထီၣ်အသး, ဒီးပဝဲစ့ၢ်ကီး လိၣ်ဘၣ်ဝဲလၢပကသန့ၤထီၣ်ပသးလၢအီၤ, အဝဲစ့ၢ်ကီးကသုးဘူးအသးဒီးပှၤ, သုးဘူးနသးဒီးယၤ, ယကသုးဘူးယသးဒီးနၤ, အဝဲဃ့ဝဲဒ်န့ၣ်. အဃိသတးန့ၣ်ဒီး တုၤပမၤဘၣ်ထွဲပတၢ်အိၣ်မူ ဒီးယွၤပကစၢ်တစုလံန့ၣ်န့ၣ် အဝဲကဒုးအိၣ်ဂၢၢ်အိၣ်ကျၢၤနၤ တကဒံတကဒါလၢၤဘၣ်, ကဒုးအိၣ်ဂၢၢ်အိၣ်ကျၢၤနၤ လၢအစုထွဲ, တၢ်လၢစုထွဲန့ၣ် မ့ၢ်တၢ်လီၢ်တတီၤလၢအဂၢၢ်အကျၢၤဝဲ, မ့ၢ်စ့ၢ်ကီးတၢ်လီၢ်တတီၤ တၢ်လီၢ်တတီၤလၢ တကဒံတကဒါဘၣ်, တၢ်လီၢ်တတီၤလၢပဆၢအိၣ်အီၤန့ၣ်လီၤ. ပမ့ၢ်ကွၢ်ကဒါက့ၤလၢ စုထွဲမုၢ်ဆ့ၣ်မုၢ်ဂီၤဒုး အါတက့ၢ်ပှၤကွဲးလံာ်လၢအထွဲ ပှၤမၤတၢ်လၢအထွဲ ပှၤ sign signature သ့ၣ်တဖၣ် ယဲဒုးယကွဲးလံာ်လၢအဆ့ၣ်နီၤ ဘၣ်ဆၣ်ပှၤအါတက့ၢ်န့ၣ်ဒီးလၢအထွဲ, စုထွဲန့ၣ်ဒီး ဖံးတၢ်မၤတၢ်, စုထွဲန့ၣ်ဟ့ၣ်ဝဲဒၣ်တၢ် ရ့မုၢ်ရ့သကိး နိးစဲးမ့ၢ်နီၤ, ဟံးစုကွၢ်မဲာ်န့ၣ် ကဲဝဲဒၣ်တၢ်မၤသကိးတခါ, အဝဲန့ၣ်ပာ်ဖျါထီၣ်ဝဲဒၣ် စုထွဲအတၢ်ဟူးတၢ်ဂဲၤ, ဒီးဒ်န့ၣ်အသိး ပမ့ၢ်ဘါထုကဖၣ်လၢပဖိအဂီၢ် ပလံၤအဂီၢ်န့ၣ်ဒီး ပအဲၣ်ဒိးဆိၣ်ဂ့ၤဆိၣ်ဝါန့ၣ် ပပာ်ထီၣ်ပစုလၢအခိၣ်လိၤ, လၢပစုထွဲလၢအခိၣ်လိၤ, စုထွဲစ့ၢ်ကီး ပာ်ဖျါတၢ်ဆိၣ်ဂ့ၤဆိၣ်ဝါ, ဒီးဒ်န့ၣ်အသိး ပာ်ဖျါဝဲဒၣ် တၢ်ဟ့ၣ်လၤဟ့ၣ်ကပီၤလၢပှၤလၢပအဲၣ်အီၤသ့ၣ်တဖၣ်ညါအဂီၢ်န့ၣ်လီၤ. အဃိန့ၣ်န့ၣ် ပသးလီ ယွၤအစုထွဲလၢကအိၣ်လၢပလိၤလီၤ. ယွၤအစုထွဲကဟ့ၣ်ပှၤတၢ်ဒီသဒၢ, ယွၤအစုထွဲန့ၣ်န့ၣ် ကကဲထီၣ် တၢ်ဒီတံၤဒီသကိး, အဝဲကဒီတံၤဒီသကိးဒီးပှၤ, ကမၤစၢၤပှၤဖဲပဘၣ်ကီဘၣ်ခဲ, ဒီးယွၤအစုထွဲန့ၣ်န့ၣ် ကဆိၣ်ဂ့ၤဆိၣ်ဝါပတၢ်အိၣ်မူ လၢပတၢ်လဲၤခါဆူမဲာ်ညါ, ဒီးယွၤအစုထွဲန့ၣ် ကပာ်ဖျါထီၣ် အတၢ်အဲၣ်တၢ်သူၣ်အိၣ်သးအိၣ်လၢပဖီခိၣ်န့ၣ်လီၤ. အဃိသတးန့ၣ်ဒီး လၢနံၣ်သီလါသီအပူၤ ပကဘၣ်ကွၢ်ဆၢၣ်မဲာ် မုၢ်နံၤမုၢ်သီသ့ၣ်တဖၣ်ကိးဝဲလီၤ. ထီဘိပဟံၣ်ဟ့ၣ်ဘၣ်လီၤပျံၤတၢ်တဂ့ၤ, ပျံၤတၢ်တဂ့ၤ, နမ့ၢ်သွံၣ်န့ၣ်နကၠီဧါ တဲဝဲဒၣ်, တဲလၢနမ့ၢ်ပျံၤတၢ်လီၤန့ၣ်ဒီး နသွံၣ်န့ၣ်န့ၣ် တဂၢၢ်လၢၤဘၣ်, နခိၣ်သၣ်ခံဟဲကဖီထီၣ် နၢ်ဟဲကဖီထီၣ်ဝံၤဒီး နဆူၣ်ကံၢ်ထီၣ် ခီဖျိနပျံၤအဃိလီၤ. နမ့ၢ်တပျံၤဘၣ်န့ၣ် တမၤသးကီဘၣ်. အဃိန့ၣ်ဒီး တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် ကဒိၣ်ကအါထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ်န့ၣ် လၢပကပျံၤအလီၢ် မ့တမ့ၢ်ဘၣ်န့ၣ် တချုးလၢပပျံၤဒံးဘၣ်န့ၣ်န့ၣ် သ့ၣ်နီၣ်ထီၣ်က့ၤယွၤအကလုၢ်ကထါလၢတနံၤညါအံၤ, ယၡါယၤ 41 ဆၢဖိ 10, ပျံၤတၢ်တဂ့ၤ အဂ့ၢ်ဒ်အံၤ ယအိၣ်ဒီးနၤလီၤ. ပမ့ၢ်သ့ၣ်ညါသပှၢ်ကတၢၢ် လီၤတံၢ်လံလၢယွၤအိၣ်ဒီးပှၤန့ၣ်ဒီး ပပျံၤတၢ်အလီၢ်တအိၣ်ဘၣ်. အဝဲဒၣ်ကအိၣ်ဒီးပှၤ မၤစၢၤပှၤ ဖဲပလဲၤတပူၤလၢ်လၢ်န့ၣ်ဒီး အဝဲဒၣ်ကဟ့ၣ်ပှၤလၢတၢ်ဒီသဒၢ တၢ်အံးထွဲကွၢ်ထွဲတၢ်ကဟုကယာ်န့ၣ်လီၤ. အဝဲကဟ့ၣ်ဆူၣ်ထီၣ်ပဂံၢ်ပဘါ, အဝဲကမၤစၢၤပှၤ, အဝဲကဒုးအိၣ်ဂၢၢ်အိၣ်ကျၢၤပှၤ, မ့မ့ၢ်လၢ စံးထီၣ်ပတြၢၤ 23 န့ၣ်န့ၣ် အဝဲကဆှၢနၤလၢ ထံဂၢၢ်အနံၤ တၢ်လီၢ်တတီၤလၢနတအိၣ်ဒီးတၢ်သူၣ်ကိၢ်သးဂီၤဘၣ်, တၢ်လီၢ်တတီၤလၢနတၢ်ကဒံကဒါတအိၣ်ဘၣ်, ကမ့ၢ်တၢ်လီၢ်တတီၤလၢ နသံဘၣ်, နပလၢၢ်ဘၣ်, တၢ်မံသူၣ်မံသး, မုာ်သူၣ်မုာ်သး, တၢ်ဃူတၢ်ဖိး အိၣ်ဝဲဖဲန့ၣ်လီၤ. အဝဲအဲၣ်ဒိးဒုးလဲၤနၤ တၢ်လီၢ်ဖဲန့ၣ် အဃိသတးန့ၣ်ဒီး နာ်န့ၢ်အတၢ်ဆှၢတၢ်တွးန့ၣ်တက့ၢ်. အဝဲဒၣ်ကအိၣ်ဒီးနၤန့ၣ်လီၤ. မ့ၢ်ပတၢ်ဆၢဂ့ၤဆၢဝါလိာ်ပသး, ဒီးဟ့ၣ်ဂံၢ်ဘါလိာ်ပသးလၢတနံၤညါန့ၣ်လီၤ. ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ. စံးဘျုးက့ၤ ပသရၣ်ဒိၣ် လၢတၢ်ဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်ယွၤအကလုၢ်ကထါ လၢပဟံၣ်ဖိဃီဖိအဂီၢ်မ့ၢ်ဂ့ၤ, လၢပတၢ်ရ့လိာ်မၤသကိး တၢ်လၢပတၢ်အိၣ်ဖှိၣ်တၢ်ဖံးတၢ်မၤပူၤမ့ၢ်ဂ့ၤန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထုကဖၣ်လၢပဖံး တၢ်တဲဝဲဒၣ်တဘျီန့ၣ် ဒ့ၣ်ဖိဃုဘ့ၣ်, ဒ့ၣ်ဖိဃုဘ့ၣ်န့ၣ်ဒီး ဂ့ၤဂ့ၤဒီး အဝဲလီၤတဲာ်လၢတၢ်ပူၤလၢကၠီပျီ, လီၤတဲာ်လၢတၢ်ပူၤဘျီဒီး အဝဲတဘ့ၣ်နီၤ ဟီၣ်လီၤ, ဟီၣ်လီၤ တၢ်တဘ့ၣ်န့ၣ်နီၤ ဟီၣ်လီၤ မၤတဘၣ်လၢဟီၣ်လၢၤသံ, ခံဘ့ၣ်တဘ့ၣ်ဂီၤန့ၣ် တဲဝဲဒၣ်အတၢ် ပဒ့ၣ်ဒီး ပဒူလီၤလၢတၢ်ပူၤ, သၢဘ့ၣ်တဘ့ၣ်ဂီၤဒ်န့ၣ် အဝဲကွံကလံၤသးဝံၣ်တၢ်ကွံ ကွံလၢတၢ်ပူၤ, လွံၢ်ဘ့ၣ်တဘ့ၣ်ဂီၤန့ၣ် တသီဘၣ်တသဲဘၣ် အိၣ်တဲန့ၣ် မၤတဘၣ်နီတလိာ်ဘၣ်, က့ၤထီၣ်လၢတၢ်ဖီခိၣ်ဒီးက့ၤ တပာ်ဘၣ် အဝဲဒၣ် ယဲၢ်ဘ့ၣ်တဘ့ၣ်ဂီၤန့ၣ် အဘါထုကဖၣ်မးနီၤ, ဘါထုကဖၣ်တၢ်တဘ့ၣ်, ဘါလီၤလၢတၢ်ပူၤ ဘါထု, ဒီးဃုဘ့ၣ်တဘ့ၣ်ဂီၤဒ်န့ၣ် အဝဲတအိၣ်ဖိဒိၣ်ဘၣ်ဒီးအန့ၣ်သ့ၣ်, အဝဲဖုလံစဲး ဖုလံဘၣ်စဲး ဖုထီၣ်ဖုလီၤ ထီၣ်ထီၣ်လီၤလီၤလီၤတဲာ်ထီၣ် ဖုထီၣ်ဖုထီၣ်လီၤတဲာ်ထီၣ်, အဝဲဂ့ၤဝဲဒၣ်န့ၣ် ဘျီ တၢ်ဘှံးတၢ်တီၤသးဒီး အဝဲမံကမၣ်သးဒီး ပူၤသ့ၣ်န့ၣ် မံကမၣ်သး, ဖဲလၢမံကမၣ်သးခါန့ၣ်ဒီး အဝဲဒၣ် ဂုၢ်တဘိ ဟဲစွါလီၤဝဲဒၣ်နီၤ, ဟဲဘျိၣ်လီၤဝဲ ဟဲဘျိၣ်လီၤသီၣ်လီၤမး အတၢ်သီၣ်, ဘျီဒီးအဝဲသ့ၣ်ဖုးပၢၢ်ထီၣ်, ဖဲအဖုးပၢၢ်ထီၣ်ခါန့ၣ်ဒီး အဝဲသ့ၣ်ထံၣ်ဝဲဒၣ်လၢပျံၤတဘိဟဲလီၤစဲး, ထံၣ်ဝဲဒၣ်လၢပျံၤတဘိဟဲလီၤစဲးဒီး အဝဲသ့ၣ်ဖီၣ်ထီၣ်ဝဲပျံၤ တၢ်ထုးထီၣ်က့ၤလီၤလၢအဝဲဒၣ် တၢ်ပူၤခိၣ်န့ၣ်လီၤ. ခီပညီ ဒ့ၣ်ဖိလၢအဖုထီၣ်ဖုလီၤဂုာ်ကျဲးစၢးတၢ်တဘ့ၣ်န့ၣ်ဒီး ဖုထီၣ်လၢတၢ်ပူၤပာ်ဘျီဒီး အဝဲလဲၤဃုန့ၢ်ဝဲပျံၤဒီး စဲးလီၤန့ၢ်ဝဲဒၣ်အသကိးသ့ၣ်တဖၣ်မး, ဒီးအဝဲန့ၣ် ပူၤဖျဲးဝဲဒၣ်ကိးဘ့ၣ်ဒဲးလီၤနီၤ. တၢ်လၢယအဲၣ်ဒိးတဲအီၤန့ၣ်ဒီး အခီပညီ ဒ့ၣ်ဖိဃုဘ့ၣ်အံၤန့ၣ်နီၤ မ့ၢ်ပကဟံးန့ၢ်အီၤတၢ်မၤလိကသ့လၢပဂီၢ်ဖဲလဲၣ်ဘ့ၣ်လဲၣ်. ပကဆိကမိၣ်သကိးက့ၤမး ပလဲၤဆူတၢ်ထုကဖၣ်, ယကကျ့ထီၣ်ယမဲာ်ဆူကစၢၢ်ကလိဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲလၢ ယွၤလၢအတ့လီၤမူခိၣ်ဒီးဟီၣ်ခိၣ်အအိၣ်န့ၣ်လီၤ. လၢဝဲပှဲၤဝဲမူဝဲလီၤထူလီၤယိာ် တမ့ၢ်သးလၢပှၤနီတဂၤဘၣ် မိၢ်စီဆှံယွၤပကစၢ်ဧၢ, ပစံးဘျုးက့ၤကစၢ်သးဘိဒိၣ်မး လၢနမၤတၢ်ဒိၣ်လၢပဂီၢ်, ဒီးပသးခုဘၣ်လၢနဃိလီၤ. မ့ၢ်ဂ့ၢ်ဒ်လဲၣ်, နမ့ၢ်ကစၢ်တဂၤလၢအမၤတီကလုၢ်ဒီးပှၤ ကိးမုၢ်နံၤမုၢ်နၤဒဲး ဘူးဆၢကတီၢ်ဒဲး, နလူလီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ အါဝဲဂီၢ်ဝဲလုၢ်ဘၢကွံာ်ပှၤ လၢပတၢ်အိၣ်မူ လၢပဟံၣ်ဖိဃီဖိ, အဃိန့ၣ်ဒီးပစံးဘျုးက့ၤကစၢ်သးဘိဒိၣ်နီၢ်မးန့ၣ်လီၤ. ဒီးပနၢ်ဟူဘၣ်ကစၢ်ကလုၢ်ကထါ လၢအသိၣ်လိက့ၤပှၤလၢ ကတီၢ်နၣ်ရံၣ်န့ၣ်ဒီး မ့ၢ်တၢ်ဂံၢ်တၢ်ဘါ လၢပဝဲဒၣ်သ့ၣ်တဖၣ် ပကလဲၤခီဖျိကဒီးဆူညါ လၢကစၢ်ယွၤအိၣ်ဒီးတၢ်တိာ်လၢပဂီၢ်, ဒီးကစၢ်ယွၤကတဲာ်ကတီၤတၢ်လၢပဂီၢ်, မ့ၢ်ပကလဲၤခီဖျိဘၣ်အီၤ ခီဖျိလၢကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ, ကစၢ်ကလုၢ်ကထါလၢအသိၣ်လိက့ၤပှၤသ့ၣ်တဖၣ်န့ၣ်ဒီး ကကဲထီၣ်က့ၤဟံၣ်ဖိဃီဖိတၢ်ဂံၢ်တၢ်ဘါ, ဒီးကကဲထီၣ်စ့ၢ်ကီးပဝဲလၢနၢ်ဟူဘၣ်တၢ်သ့ၣ်တဖၣ်အဂံၢ်ဘါ, ဒီးပကမူသကိး လဲၤသကိးမၤသကိးဆူညါ, မၤစၢၤစ့ၢ်ကီးပှၤန့ၣ်တက့ၢ်. ဟံၣ်ဖိဃီဖိ စံးဘျုးက့ၤနၤဝံၤဒီးကလဲၤဆူညါဒီး လိၣ်ဘၣ်ကဒီးကစၢ်အတၢ်ဆိၣ်ဂ့ၤတၢ်မၤစၢၤန့ၣ်လီၤ. ကစၢ်ဧၢ, နကဆိၣ်ဂ့ၤက့ၤဖိမုၣ်သ့ၣ်တဖၣ်အံၤ, မ့ၢ်ဖိမုၣ်လၢအလီၤအဲၣ်လီၤကွံက့ၢ်ဂ့ၤဂီၤဘၣ် ဃံလၤဝဲဒၣ်လၢပမဲာ်ညါလီၤ. အဃိန့ၣ်ဒီးလၢ မုၣ်ကီၤလံၢ်အမဲာ်ညါန့ၣ် တလၤအၢစ့ၢ်ကီးဘၣ်. အဃိန့ၣ်ဒီးအဝဲသ့ၣ်တဖၣ်တၢ်အိၣ်မူတၢ်ဒိၣ်ထီၣ် ကလဲၤခီဖျိဘၣ်ဝဲ မုၣ်ကီၤလံၢ်အတၢ်လ့ပစီလၢကဟဲဘၣ်အီၤသ့ၣ်တဖၣ် ကတိၤပျိမၤနၢၤကွံာ်ဝဲလၢယွၤအလၤကပီၤအဂီၢ်, ဒီးအဝဲသ့ၣ်တဖၣ်ဒ်မိၢ်ပၢ်အိၣ်မူကွံာ်အီၤ, ဒ်မိၢ်ပၢ်တၢ်စူၢ်တၢ်နာ်အသိးန့ၣ်ဒီး အဝဲသ့ၣ်တဖၣ်ကဟံးဃာ်တၢ်စူၢ်တၢ်နာ် လၢတၢ်သ့ၣ်ညါယွၤ လၢတၢ်ဒိၣ်ထီၣ်ဆူညါခီန့ၣ် ကစၢ်ကဆိၣ်ဂ့ၤစ့ၢ်ကီး မၤစၢၤစ့ၢ်ကီးဖိမုၣ်ဖိလွံၢ်ဂၤအံၤန့ၣ်တက့ၢ်. စံးဘျုးစ့ၢ်ကီးကစၢ်လီၤဆီဒၣ်တၢ်လၢ အဝဲသ့ၣ်တဖၣ်ဟံၣ်ဖိဃီဖိကိးဂၤဒဲး ကဲထီၣ်ဘၣ်ဝဲဒၣ် ထံဖိကီၢ်ဖိဒိးန့ၢ်ဘၣ်ဝဲဒၣ် အဝဲ citizen ဖဲတၢ် အဝဲထံကီၢ်တဘ့ၣ်အပူၤအဃိသတးဒီး စံးဘျုးက့ၤကစၢ်န့ၣ်လီၤ. လၢတၢ်သူၣ်လီၤဆီလီၤသးဖဲအံၤ မ့ၢ်ဒိးန့ၢ်ဘၣ်အဝဲန့ၣ် citizen ဘၣ်ဆၣ်ဒီးအဝဲသ့ၣ်တဖၣ် တၢ်အိၣ်မူ တၢ်လဲၤခီဖျိလၢထံတဘ့ၣ်ကီၢ်တဘ့ၣ်ပူၤန့ၣ်ဒီး ကအိၣ်မူဘၣ်ဝဲဂ့ၤဂ့ၤဘၣ်ဘၣ် သုတမူကမၣ်ဘၣ် သုတမၤကမူၤကမၣ်ဘၣ်ထံကီၢ်တၢ်သိၣ်တၢ်သီတဂ့ၤန့ၣ် ကစၢ်ကဆိၣ်ဂ့ၤစ့ၢ်ကီးအဝဲသ့ၣ်တဖၣ် မၤစၢၤစ့ၢ်ကီးန့ၣ်တက့ၢ်. ဒီးတဘျီဃီကစၢ်ဧၢ, ဆိၣ်ဂ့ၤက့ၤစ့ၢ်ကီးပဝဲဒၣ်ကိးဂၤဒဲးလၢအဟဲ ရ့လိာ်မုာ်လိာ်သးဒီးဟံၣ်ဖိဃီဖိအံၤန့ၣ်ဒီး ပကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ် ဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါတမံၤဃီကဘၣ်စ့ၢ်ကီးပှၤ, ဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. ပျၢ်ကလီကွံာ်ပဂံၢ်စံးဘၣ်ဆၣ်ဒီးတူၢ်လိာ်က့ၤပတၢ်ဃ့, တူၢ်လိာ်က့ၤပတၢ်စံးဘျုးစံးထီၣ်ပတြၢၤနၤ, လၢယ့ၣ်ၡူးခရံာ်မံၤဃ့ဒီးစံးဘျုးက့ၤနၤလီၤ ပၢ်အိၣ်လၢမူခိၣ်ယွၤကစၢ်ဧၢ, အၤမ့ၣ်. ဒီးလၢလီၢ်ခံကတၢၢ်န့ၣ် ပစံးဘျုးဆိစ့ၢ်ကီး ပမုၢ်ဂၤဘဲ လၢကဃ့ဘါထုကဖၣ်ကျဲတံၢ်န့ၢ်ပှၤလၢလီၢ်ခံ, အဝဲပစံးဘျုးဆိစ့ၢ်ကီးအီၤ, ဒီးဖဲပမုၢ်ဂၤဘဲ အဝဲတၢ်ထုကဖၣ်လၢလီၢ်ခံကတၢၢ်န့ၣ် ပကသးဝံၣ်ပျၢ်က့ၤတၢ်လၢ ယ့ၣ်ၡူးအဟဲနုာ်ယသးထဲတဆၢဒီး ပသရၣ်ဒိၣ်ပဆိၣ်ဂ့ၤပျၢ်က့ၤတၢ် ပဃ့ဘါထုကဖၣ်စံးဘျုးက့ၤယွၤ, လၢပှဲၤဒီးတၢ်အဲၣ်တၢ်ကွံ တၢ်သးကညီၤ ပၢ်သးဘိယွၤဧၢ, ပစံးဘျုးနၤလီၤ. နဘျုးနဖှိၣ်အဃိဒီး ဒ်ပဃ့က့ၤနၤအသိးလီၤ. နအိၣ်ဒီးပှၤလၢပတၢ်ဘူၣ်တၢ်ဘါ အခီၣ်ထံး ယကသးလဲသးဂ့ၤကလဲာ် ဝံၤဝဲကဲဝဲလၢနဘျုးဖှိၣ်အဃိဒီး ပစံးဘျုးယွၤတၢ်ဘျုးဒိၣ်မး ဒီးဆၢကတီၢ်နၣ်ရံၣ်အံၤ နကလုၢ်ကထါလၢဘၣ်တၢ်ဆၢထီၣ်ရၤသး ခီဖျိပသရၣ်ဒိၣ်ဟ့ၣ်ဝဲသ့ၣ်တဖၣ်န့ၣ် ပကစီၣ်မူစီၣ်ဂဲၤအီၤ, ဒီးနကဆိၣ်ဂ့ၤအီၤ ဒ်တၢ်ဃ့ညါစၢ် ဒ်န့ၣ်အသိးလီၤ. နကဆိၣ်ဂ့ၤဘၣ်စ့ၢ်ကီး ပှၤလၢအဃ့ဘါထုကဖၣ်လၢပှဲၤ, ဒီးပှၤလၢအအိးထီၣ်တၢ်ထုကဖၣ်, ဒီးတၢ်သူၣ်ဝံၣ်သးဆၢ လၢပတၢ်ဘူၣ်တၢ်ဘါဒီးနၤတဘျီညါအံၤ, ကတုၤထီၣ်ဘးလၢကစၢ်ယွၤအအိၣ်, ဒီးကဟဲလီၤစၢၤန့ၢ်ပှၤတၢ်ဘျုးတၢ်ဆိၣ်ဂ့ၤလၢပှၤကိးဂၤဒဲးအဂီၢ်, လၢနဖိအစၢ်ယ့ၣ်ၡူးခရံာ်မံၤအဃိ ပဃ့နၤလီၤ တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. ယ့ၣ်ၡူးဧၢ, ဟဲနုာ်ယသးဒီး စံၣ်ညီၣ်ပဘါယၤထီဘိ, ယကကဲနၤ ကဲနပှၤဒီး လူၤနသးလီၤထူလီၤယိာ် ထဲနဝဲဒၣ် ကွၢ်က့ၤနၤတက့ၢ်. မ်ယွၤဒုးကပီၤထီၣ်နၤလၢအမဲာ် ဒီးဒုးဘၣ်နၤလၢအဘျုးအဖှိၣ်တက့ၢ်. မ်ယွၤကပာ်ထီၣ်အမဲာ်လၢနလိၤ ဒီးဟ့ၣ်လီၤနၤလၢတၢ်ဃူတၢ်ဖိးတက့ၢ်. ခဲကနံၣ်အံၤ မ်လၢကစၢ်ယ့ၣ်ၡူးခရံာ်အဘျုးအဖှိၣ် ဒီးပၢ်ကစၢ်အတၢ်အဲၣ်ဒိၣ် ဒီးသးစီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ အတၢ်အဲၣ်တၢ်ကွံ တၢ်ကဟုကယာ် တၢ်ဃူတၢ်ဖိးလၢအဒိအယိာ်န့ၣ် ကလီၤဘၣ်လၢဟံၣ်ဖိဃီဖိအလိၤ ဒူၣ်ဖိထၢဖိဃုာ်ဒီးပဝဲခဲလၢာ်အလိၤ ခဲဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုး, တၢ်ဘျုး.